အဆိန့ၣ် မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢပဝဲကိးဒံကိးဂၤဒဲးအလိၤ ထူၣ်ထူၣ်တီတီတက့ၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဂ့ၢ်လၢပကမၤလိ ဒီးဟ့ၣ်ဂံၢ်ဘါလိာ်သကိးပသးန့ၣ် မ့ၢ်ဝဲဒၣ်တၢ်ပျၢ်တၢ်ကမၣ်န့ၣ်လီၤ. တၢ်ပျၢ်တၢ်ကမၣ်, လံာ်စီဆှံတၢ်ဘၣ်ထွဲအီၤဒုဒီး ဖဲလံာ်ထါစံးထီၣ်ပတြၢၤ ယူၢ် 51 ဖဲန့ၣ်န့ၣ်လီၤ. ဖဲလံာ်ထါစံးထီၣ်ပတြၢၤ ယူၢ် 51 အဆၢဖိ 1 ဒီး 2 န့ၣ် ပာ်ဖျါဝဲဒၣ်, ယွၤဧၢ, သူၣ်ကညီၤသးကညီၤယၤ ဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါအါကလဲာ်အသိးန့ၣ်, မၤပူၤမၤဖျဲးယတၢ်ကမၣ်တက့ၢ်. သ့စီယၤလၢယတၢ်အၢန့ၣ် စီစီတက့ၢ်. ဒီးမၤကဆှီယၤလၢယတၢ်ဒဲးဘးန့ၣ်တက့ၢ်. လံာ်စီဆှံ လံာ်ထါစံးထီၣ်ပတြၢၤ 51 အံၤန့ၣ်မ့ၢ်ဝဲဒၣ် စီၤဒၤဝံးအထါ, ဖဲအလဲၤနုာ်လၢနီၢ်ဘၤတၡ့ဘၤအအိၣ်ဝံၤအလီၢ်ခံ, ဖဲဝံနၤသၣ်ဟဲဆူအအိၣ်, ပမ့ၢ်ကွၢ်ဖဲလံာ် 2 ၡမူၤအ့လး အဆၢဒိၣ် 12 ဖဲန့ၣ် ပကထံၣ်ဘၣ်စ့ၢ်ကီး, စီၤဒၤဝံးဃ့ပျၢ်ဝဲဒၣ်အတၢ်ကမၣ်လၢကစၢ်ယွၤန့ၣ်လီၤ. တၢ်ကတိၤလၢအမ့ၢ် ယပျၢ်နတၢ်ကမၣ်လီၤန့ၣ်, တၢ်ကတိၤဝဲအံၤမ့ၢ်ဝဲဒၣ် တၢ်ကတိၤလၢအအိၣ်ဒီးအသူးအသ့ၣ်အလၤကပီၤန့ၣ်လီၤ. မ့ၢ်ဝဲဒၣ်ထါလၢအပာ်ဖျါထီၣ်ဝဲဒၣ်လၢစီၤဒၤဝံး အသးအတၢ်ဟူးတၢ်ဂဲၤအသး အတၢ်ကွၢ်ဆၢၣ်မဲာ် လၢအလဲၤခီဖျိတၢ် ဖဲအမၤကမၣ်ဝဲဒၣ်စီၤအူရံယၤမါဝံၤအလီၢ်ခံ, ဃ့ပျၢ်အသးဝံၤအလီၢ်ခံ, ဒိးန့ၢ်ဘၣ်က့ၤဝဲသးတၢ်ဃူတၢ်မုာ်န့ၣ်လီၤ. စီၤဒၤဝံးအတၢ်ကွဲးဖဲလံာ်ထါစံးထီၣ်ပတြၢၤ 32 အဆၢဖိ 1 ဒီး 2 စ့ၢ်ကီး ပကထံၣ်ဘၣ် ကွဲးဝဲဒ်လဲၣ်န့ၣ်, ပှၤလၢအတၢ်ကမၣ်ဘၣ်တၢ်ပျၢ်လံ, လၢအတၢ်ဒဲးဘးကျၢၢ်ဘၢလံန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢယွၤတပာ်ဘၣ်တၢ်အၢလၢအလိၤ, ဒီးလီတၢ်တအိၣ်ဘၣ်လၢအသးကံၢ်ပူၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ဒီပုၢ်ဝဲၢ်သးဘိသ့ၣ်ဧၢ, တၢ်ပျၢ်တၢ်ကမၣ် ပာ်ဖျါထီၣ်ဝဲလၢ တၢ်တြူာ်ကွံာ် တၢ်ကမၣ်လၢပှၤတဂၤဂၤမၤတ့ၢ်ဝဲ, ဒီးဒုးအိၣ်ထီၣ်က့ၤအီၤလၢတၢ်အိၣ်မူအသီန့ၣ်လီၤ. သရၣ်ဖးဒိၣ် Billy Graham အဝဲစံးဝဲဒၣ်ဒ်အံၤ, တၢ်ပျၢ်ပှၤတၢ်ကမၣ် မ့ၢ်တၢ်ထုးကွံာ်, မ့ၢ်တၢ်မၤကဆှီကွံာ်တၢ်တဂ့ၤတဝါ, တၢ်ဘၣ်အၢဘၣ်သီလၢအအိၣ်ဒီးပှၤမၤတၢ်ဒဲးဘးတဂၤန့ၣ်လီၤ. ဒ်ပစံးတၢ်အသိးန့ၣ်, ပတထံၣ်လၢၤအီၤဒ်ပှၤတၢ်ဒဲးဘးဖိတဂၤဘၣ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ပျၢ်ပဝဲပှၤတၢ်ဒဲးဘးဖိတဖၣ်အတၢ်ကမၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ်, မ့ၢ်တၢ်လၢအပတီၢ်လၢအထီကတၢၢ်န့ၣ်လီၤ. ပမ့ၢ်အိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ် လၢခရံာ်ထူၣ်စုညါအခီၣ်ထံးဒီး, ပကဒိးန့ၢ်ဘၣ်တၢ်ပျၢ်တၢ်ကမၣ်သပှၢ်တၢၢ်န့ၣ်လီၤ. အဃိသတးဒီး, တၢ်ဂ့ၢ်တၢတဘီန့ၣ်, ဒ်သိးပကဒိးန့ၢ်တၢ်ပျၢ်တၢ်ကမၣ်အဂီၢ် ပကဘၣ်မၤဒ်လဲၣ်. အဝဲမ့ၢ်ဒၣ်တၢ်သံကွၢ်န့ၣ်လီၤ. ဒ်သိးပကဒိးန့ၢ်တၢ်ပျၢ်တၢ်ကမၣ်အဂီၢ်န့ၣ် ပကဘၣ်မၤဒ်လဲၣ်. တၢတဘီန့ၣ်, ပဘၣ်အၢၣ်လီၤ တဲာ်လီၤကျဲၤလီၤပတၢ်ကမၣ်လၢပှၤကညီဒီးယွၤအခီၣ်ထံးမဲာ်ညါ, အိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ်လီၤ. ပကဘၣ်အၢၣ်လီၤ တဲာ်လီၤကျဲၤလီၤပတၢ်ကမၣ်လၢပှၤကညီဒီးယွၤအခီၣ်ထံးမဲာ်ညါ, အိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ်လီၤ. ဖဲလံာ်ထါစံးထီၣ်ပတြၢၤ 51 အဆၢဖိ 3 ဒီး 4 န့ၣ်, ဖဲအံၤန့ၣ်န့ၣ်, စီၤဒၤဝံးအတၢ်ကွဲးပာ်ဖျါဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါယတၢ်ကမၣ်, ဒီးယတၢ်ဒဲးဘးအိၣ်လၢယမဲာ်ညါတထံၣ်ဃီလီၤ. ယမၤကမၣ်ဘၣ်လံနၤထဲနၤလံ, ဒီးမၤတၢ်အၢလၢနမဲာ်ညါလံ. မၤသးဒ်န့ၣ်ဒီး, နမ့ၢ်တၢ်တီတၢ်လိၤလၢနကတိၤတၢ်န့ၣ်, နမ့ၢ်တၢ်ကဆှီလၢနတၢ်စံၣ်ညီၣ်န့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပှၤကူပှၤကညီအန့ဆၢၣ်အိၣ်ဝဲဒၣ်လၢ အတၢ်ဂံၢ်စၢ်ဘါစၢ်န့ၣ် ပာ်တဒၢဝဲဒၣ်, ပာ်ဘၢဝဲဒၣ်, မ့မ့ၢ်အတၢ်ဃံတၢ်လၤ အတၢ်ဂ့ၤတၢ်ဝါန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်အံၤမ့ၢ်ပှၤကညီလီလီၤအသး, လီပှၤလၢအဃၢၤ, ဒီးလီကစၢ်ယွၤန့ၣ်လီၤ. ပသုတမ့ၢ်ဒီးကဲထီၣ်ပှၤလီတၢ်တဂ့ၤ. ပကပာ်ဖျါထီၣ်လၢယွၤအဂီၤထံးမဲာ်ညါ, ဒ်စီၤဒၤဝံးအသိး, ဒီးဘၣ်ဆိၣ်ဂ့ၤလၢယွၤကိးဂၤဒဲးတက့ၢ်. ခံဘီတဘီန့ၣ်, ဒ်သိးပကဒိးန့ၢ်တၢ်ပျၢ်တၢ်ကမၣ်အဂီၢ်န့ၣ်, ပကဘၣ်ဃ့ပျၢ်ပတၢ်ကမၣ်နီၢ်နီၢ်လၢယွၤအခီၣ်ထံးမဲာ်ညါန့ၣ်လီၤ. ပဘၣ်ဃ့ပျၢ်ပတၢ်ကမၣ်နီၢ်နီၢ်လၢယွၤအခီၣ်ထံးမဲာ်ညါန့ၣ်လီၤ. ဖဲလံာ်ထါစံးထီၣ်ပတြၢၤ 51 ဖဲန့ၣ်လီၤ. အဆၢဖိ 7 တုၤလၢ 13 န့ၣ်, စီၤဒၤဝံးဃ့ပျၢ်အတၢ်ကမၣ်လၢကစၢ်ယွၤဒီးတဲဝဲဒၣ်ဒ်အံၤ, မၤကဆှီယၤလၢကဖျီၣ်အ့စိတက့ၢ်. ဒီးယကကဆှီထီၣ်လီၤ. သ့စီယၤတက့ၢ်, ဒီးယကဝါန့ၢ်မူခိၣ်ဖီတက့ၢ်လီၤ. ဒုးနၢ်ဟူယၤလၢတၢ်သူၣ်ဖှံသးညီ, ဒီးတၢ်သူၣ်ခုသးခု, ဒုးသူၣ်ဖှံသးညီတၢ်ဃံတၢ်ကွဲလၢနမၤကၢ်အီၤန့ၣ်တက့ၢ်. ပာ်တဒၢနမဲာ်လၢယတၢ်ဒဲးဘး, ဒီးတြူာ်ကွံာ်ယတၢ်အၢတၢ်သီခဲလၢာ်န့ၣ်တက့ၢ်. ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်. ဒီးမၤက့ၤယသူၣ်ဂၢၢ်ယသးကျၢၤလၢယပူၤတက့ၢ်. သုတညိကွံာ်ယၤလၢနအိၣ်တဂ့ၤ. သုတဟံးထီၣ်ကွံာ်နသးစီဆှံလၢယၤတဂ့ၤ. ဒုးအိၣ်ထီၣ်က့ၤန့ၢ်ယၤလၢတၢ်သးခု, ဘၣ်ဃးဒီးနတၢ်အုၣ်က့ၤခီၣ်က့ၤ, ဒီးမၤစၢၤယၤလၢသးလၢအမၤဒၣ်တၢ်တက့ၢ်. ယကဒုးနဲၣ်ပှၤမၤကမၣ်တၢ်ဖိလၢနကျဲအဂုၤကပူၤ, ဒီးပှၤတၢ်ဒဲးဘးဖိကဃၣ်လိာ်အသးဆူနအိၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် စီၤဒၤဝံးအတၢ်ဃ့ပျၢ်တၢ်ကမၣ်နီၢ်လၢယွၤအခီၣ်ထံးမဲာ်ညါ, ဒီးကစၢ်ယွၤတူၢ်လိာ်အီၤန့ၣ်လီၤ. ဒီးခံဘီတဘီန့ၣ်န့ၣ်, ဒ်သိးပကဒိးန့ၢ်ဝဲဒၣ် တၢ်ပျၢ်တၢ်ကမၣ်အဂီၢ် ပကဘၣ်မၤဒ်လဲၣ်န့ၣ်, လၢမုၢ်ကတၢ်ဂ့ၢ်တၢတဘီဒုဒီး ပတဲဝံၤလံ. ခံဘီတဘီန့ၣ်, လၢပတၢ်ကမၣ်ပျၢ်အဃိဒီး တၢ်ဆိၣ်ဂ့ၤမနုၤတဖၣ်ကပိာ်ထွဲထီၣ်အခံလဲၣ်န့ၣ်, အဝဲအံၤပကတဲသကိးစ့ၢ်ကီးန့ၣ်လီၤ. တၢ်ပျၢ်ပတၢ်ကမၣ်အဃိန့ၣ် တၢ်ဆိၣ်ဂ့ၤမနုၤတဖၣ် ပိာ်ထွဲထီၣ်အခံလဲၣ်. တၢတဘီန့ၣ်, တၢ်ဘၣ်လိာ်ဖိးဒ့က့ၤဒီးယွၤ, ဒီးပှၤကညီကအိၣ်ထီၣ်က့ၤဝဲဒၣ်န့ၣ်လီၤ. တၢ်ဘၣ်လိာ်ဖိးဒ့က့ၤဒီးယွၤ, ဒီးပှၤကညီအိၣ်ထီၣ်က့ၤဝဲဒၣ်န့ၣ်လီၤ. ဖဲကစၢ်ယွၤပျၢ်ပတၢ်ကမၣ်ဝံၤအလီၢ်ခံန့ၣ်, ပတၢ်ဘၣ်ထွဲဒီးယွၤ, ပတၢ်ဘၣ်ထွဲဒီးပှၤကညီကဒဲကဒဲ, လဲၤက့ၤအသးဘၣ်ဘျိးဘၣ်ဒါ, ဘၣ်လီၢ်ဘၣ်စးန့ၣ်လီၤ. ဖဲလံာ် 2 ကရံၣ်သူး အဆၢဒိၣ် 5 အဆၢဖိ 19 န့ၣ်, ပာ်ဖျါထီၣ်ဝဲဒၣ် ကစၢ်ခရံာ်မၤလိာ်က့ၤဟီၣ်ခိၣ်, မၤဘၣ်လိာ်က့ၤဟီၣ်ခိၣ်, ဒီးအကစၢ်ဒၣ်ဝဲ, ဒီးတပာ်ဘၣ်တၢ်ကမၣ်လၢအလိၤဘၣ်, ဒီးဟ့ၣ်လီၤတၢ်မၤဘၣ်လိာ်က့ၤအကလုၢ်ကထါလၢပှၤလီၤ. ကစၢ်ခရံာ်မၤဘၣ်လိာ်က့ၤဟီၣ်ခိၣ်ဒီးအကစၢ်ဒၣ်ဝဲ, ဒီးတပာ်ဘၣ်တၢ်ကမၣ်လၢအလိၤဘၣ်, ဒီးဟ့ၣ်လီၤတၢ်မၤဘၣ်လိာ်က့ၤအကလုၢ်ကထါလၢပှၤလီၤ. ဒီးဖဲအံၤန့ၣ် တၢ်ပျၢ်ပတၢ်ကမၣ်အဃိန့ၣ် တၢ်ဆိၣ်ဂ့ၤလၢအပိာ်ထွဲထီၣ်ခံ ခံခါတခါန့ၣ် မ့ၢ်ဝဲဒၣ် ပစီထီၣ်ဆှံထီၣ်က့ၤန့ၣ်လီၤ. ပစီထီၣ်ဆှံထီၣ်က့ၤန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အၢခဲလၢာ်သ့ၣ်ဧၢ, တၢ်ပျၢ်ပတၢ်ကမၣ်အကံၢ်အစီ အတၢ်ဆိၣ်ဂ့ၤအဂၤတမံၤမ့ၢ်ဝဲဒၣ် ပတုၤဘၣ်က့ၤလၢယွၤအဂီၤထံးမဲာ်ညါ, ယွၤတူၢ်လိာ်က့ၤပှၤလၢအဂီၤထံးမဲာ်ညါဒ်အလီၢ်လီၢ်အသိးန့ၣ်လီၤ. ဖဲလံာ် 1 ယိၤဟၣ် အဆၢဒိၣ် 1 အဆၢဖိ 9 န့ၣ် ပာ်ဖျါထီၣ်ဝဲဒၣ်, ပမ့ၢ်တဲာ်လီၤကျဲၤလီၤပတၢ်ဒဲးဘး, ဒီးအဝဲဒၣ်အကလုၢ်တီ, ဒီးတီဝဲလိၤဝဲ, ဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်န့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အၢခဲလၢာ်သ့ၣ်ဧၢ, ဖဲကစၢ်ခရံာ်ပျၢ်ပတၢ်ကမၣ်လံန့ၣ်, တၢ်ဆိၣ်ဂ့ၤ လၢပဂီၢ်အဂၤတမံၤန့ၣ်မ့ၢ်ဝဲဒၣ် အဝဲတသ့ၣ်နီၣ်ထီၣ်က့ၤ ပတၢ်ကမၣ် ပတၢ်ဒဲးဘးလၢၤဘၣ်. အဝဲတသ့ၣ်နီၣ်ထီၣ်က့ၤ ပတၢ်ကမၣ် ပတၢ်ဒဲးဘးလၢၤဘၣ်. ဖဲလံာ်ဧ့ၤဘြံၤအဆၢဒိၣ် 8 အဆၢဖိ 12 န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, ယကသးကညီၤအတၢ်တတီတလိၤဘၣ်, ဒီးအတၢ်ဒဲးဘး, ဒီးအတၢ်ကမၣ်တဖၣ်န့ၣ် ယတသ့ၣ်နီၣ်ထီၣ်က့ၤလၢၤဘၣ်. ပမ့ၢ်ကွၢ်ဖဲလံာ်ယံးရမံယၤအဆၢဒိၣ် 31 အဆၢဖိ 31 တုၤလၢ 34 စ့ၢ်ကီး ပကထံၣ်ဘၣ်ပဝဲဒၣ်န့ၣ်လီၤ. တၢ်ဝဲအံၤန့ၣ် မ့ၢ်တၢ်ဆိၣ်ဂ့ၤ ဒီးတၢ်ဘျုးတၢ်ဖှိၣ်ဖးဒိၣ်လၢပဂီၢ်န့ၣ်လီၤ. ဒီးတၢ်ပျၢ်ပတၢ်ကမၣ်အဃိန့ၣ် တၢ်ဆိၣ်ဂ့ၤ လၢအပိာ်ထွဲထီၣ်အခံ သၢဘီတဘီန့ၣ် မ့ၢ်ဝဲဒၣ် အဝဲတဟ့ၣ်လၢၤပှၤတၢ်စံၣ်ညီၣ်လၢၤဘၣ်. အဝဲတဟ့ၣ်လၢၤပှၤတၢ်စံၣ်ညီၣ်လၢၤဘၣ်. ဖဲလံာ်ယိၤဟၣ်အဆၢဒိၣ် 8 အဆၢဖိ 11 န့ၣ် ပကထံၣ်ဘၣ်, ဖဲလံာ်ယိၤဟၣ်အဆၢဒိၣ် 8 ဖဲန့ၣ် ပကထံၣ်ဘၣ်ပှၤဖၤရံၤၡဲတဖၣ် ဟဲဆှၢဝဲဒၣ်ပိာ်မုၣ်တဂၤလၢဘၣ်တၢ်ဖီၣ်န့ၢ်အီၤလၢအအဲၣ်ဘၢတၢ်ဖၢမုၢ် လၢကစၢ်ခရံာ်အမဲာ်ညါ, ဖဲန့ၣ်ကစၢ်ခရံာ်တဲဝဲသ့ၣ်, သုမ့ၢ်တဲလၢသုတၢ်ကမၣ်တအိၣ်ဘၣ်တဂၤဂၤန့ၣ် ကွံာ်ဆိအီၤလၢလၢၢ်တက့ၢ်. ဒီးဖဲန့ၣ် ပှၤလၢသးကစံၣ်ညီၣ်တၢ်တဖၣ်န့ၣ် ဟးထီၣ်ကွံာ်ဝဲခဲလၢာ်, အိၣ်တ့ၢ်ဒၣ်ထဲပိာ်မုၣ်န့ၣ်တဂၤဧိၤလီၤ. ဖဲလံာ်ယိၤဟၣ်အဆၢဒိၣ် 8 အဆၢဖိ 11 န့ၣ် ကစၢ်ခရံာ်တဲအီၤ, တဲဘၣ်ပိာ်မုၣ်န့ၣ်, ယဲဒၣ်အံၤ ယတစံၣ်ညီၣ်ဃာ်ဘၣ်စ့ၢ်ကီးနၤဘၣ်. က့ၤက့ၤ, ဒီးမၤလၢၤတၢ်ဒဲးဘးတဂ့ၤ. ဖဲလံာ်ရိမ့ၤအဆၢဒိၣ် 8 အဆၢဖိ 1 န့ၣ် ပာ်ဖျါထီၣ်ဝဲဒၣ်, မၤသးဒ်န့ၣ်ဒီးခဲကနံၣ်အံၤ, ပှၤလၢယ့ၣ်ၡူးခရံာ်အပူၤတဖၣ်န့ၣ် တၢ်စံၣ်ညီၣ်ဃာ်တအိၣ်ဘၣ်ဒီးအီၤဘၣ်. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, တၢ်ပျၢ်ပတၢ်ကမၣ်အဃိန့ၣ် တၢ်ဆိၣ်ဂ့ၤလၢအပိာ်ထွဲထီၣ်အခံတဖၣ်ဒ်ဒီး မ့ၢ်ဝဲဒၣ်တၢ်ဘၣ်လိာ်ဖိးဒ့က့ၤဒီးယွၤဒီးပှၤကညီ, ဒီးပစီထီၣ်ဆှံထီၣ်က့ၤ, ဒီးကစၢ်ယွၤတဟ့ၣ်လၢၤပှၤတၢ်စံၣ်ညီၣ်လၢၤဘၣ်န့ၣ်လီၤ. တၢ်ကတိၤလၢခံမ့ၢ်ဒ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, ကစၢ်ခရံာ်အဲၣ်ပှၤဒိၣ်မးလီၤ. ကစၢ်ခရံာ်သ့ၣ်ညါပတၢ်ဂံၢ်စၢ်ဘါစၢ်, ပတၢ်ဒဲးတူၢ်ဒဲးဘးခဲလၢာ်, ဒီးကဘၣ်မၤစၢၤပှၤလၢကျဲဒ်လဲၣ်ဒ်လဲၣ်န့ၣ် သ့ၣ်ညါဝဲဒၣ်လီၤ. ပတၢ်ကမၣ်ဘၣ်တၢ်ပျၢ်ကွံာ်အီၤအဃိ, ပဒိးန့ၢ်ဘၣ်က့ၤတၢ်သးခုလၢပှၤအါဂၤဟ့ၣ်တသ့ဘၣ်န့ၣ်လီၤ. ပှၤတဂၤယထံၣ်အီၤဒီးအဝဲတဲဝဲဒၣ်, ယတၢ်ကမၣ်တခါ ကစၢ်ခရံာ်ပျၢ်န့ၢ်ယၤ, ဘၣ်ကသ့လၢၤဧါ, ကစၢ်ခရံာ်ဘၣ်ကပျၢ်န့ၢ်လၢၤယၤဧါ. ဖဲန့ၣ်ယတဲအီၤ, နမ့ၢ်ဂၢ်လီၤနသးလၢကစၢ်ခရံာ်အခီၣ်ထံးမဲာ်ညါန့ၣ်, ကစၢ်ခရံာ်ပျၢ်နတၢ်ကမၣ်ခဲလၢာ်န့ၣ်လီၤ. အဃိဒီး ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်ဧၢ, ပကဖးကစၢ်ယွၤအကလုၢ်ကထါအါအါ, ပကရ့လိာ်ဘၣ်ထွဲဒီးပှၤလၢအဂံၢ်လီၤအသးလၢယွၤအပူၤန့ၣ်အါအါ, ဒီးဖဲန့ၣ် ပကဒိးန့ၢ်ဘၣ်တၢ်ခွဲးတၢ်ယာ်လၢ ခရံာ်အတၢ်အိၣ်ဖှိၣ်အပူၤ, တၢ်ဘူၣ်သကိးဘါသကိး, တၢ်မၤလိယွၤအကလုၢ်ကထါ, တၢ်အုၣ်သးလၢကစၢ်ခရံာ်အဂ့ၢ်, ဒီးပကမၤဘၣ်တၢ်သးခုကစီၣ် တၢ်ဖံးတၢ်မၤန့ၣ်လီၤ. ကစၢ်ခရံာ်အဲၣ်ဒိးလၢ ပကမၤတၢ်ဖံးတၢ်မၤ, အဲၣ်ဒိးဆိးကါပှၤ, ပတမ့ၢ်တၢ်ကလီကလီလၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်ဘၣ်. ပကဃ့လၢယွၤလၢတနံၤဘၣ်တနံၤ, ပသုတမၤဘၣ်တၢ်အၢတၢ်သီတၢ်တဂ့ၤတဘၣ်တဖၣ်တဂ့ၤ. ပကတဲာ်လီၤကျဲၤလီၤပသးလၢအဝဲအဂီၢ်ထံးမဲာ်ညါ, ဒီးပကပလၢၢ်ဘၣ်လၢပမ့ၢ်ပှၤအသီ, ပတၢ်ဝံတၢ်ယိးန့ၣ် ဖှံထီၣ်ကွံာ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ကစၢ်ခရံာ်အဲၣ်ပှၤ, ကစၢ်ခရံာ်ပျၢ်ပတၢ်ကမၣ်, ပှ့ၤက့ၤပသးသမူလၢတၢ်ဟးဂီၤအဃိဒီး, ပကမူသကိးဒ်တၢ်ဘၣ်အသး, ဒီးဘၣ်ဆိၣ်ဂ့ၤဆိၣ်ဝါ ကိးဒံကိးဂၤဒဲးန့ၣ်တက့ၢ်. ကစၢ်ခရံာ်အဲၣ်နၤ, ကစၢ်ခရံာ်ပျၢ်နတၢ်ကမၣ်, ယတၢ်ကမၣ်, ပတၢ်ကမၣ်လီၤ. ယွၤဆိၣ်ဂ့ၤက့ၤကလုၢ်ကထါဒီး မူလၢပဝဲကိးဒံကိးဂၤဒဲးအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.